ခဲလၢာ်ယနာ်က့ၤလီၤ, ယဖိသၣ်နာ်က့ၤခဲနာ်က့ၤ, ယဖိသၣ်တဂၤန့ၣ် ယဒီပုၢ်ဝဲၢ်လွံၢ်ဂၤဒီး ပိာ်မုၣ်သၢဂၤဒီး အပိာ်ခွါယၤတဂၤ, ဒီးပိာ်ခွါအီၤတဂၤန့ၣ် ဒီးနကဲဘူးဘူးဝဲ ယိၤဘူးလီၤ ဘူးဆိ, ဘူးဆိ, ဒီးယၤန့ၣ် ယမၤဃီၤယဒ့မုၣ်ဒီးယနီၣ်ဒီးစု, ယမၤဃီၤအဝဲသ့ၣ်စ့ၢ်ကီးဒ်ပျံၤယၤ, ဒီးယမိၢ်ယပၢ်မ့ၢ်ဟးန့ၣ် အဝဲသ့ၣ်အိၣ်တ့ၢ်ဝဲ အိၣ်တ့ၢ်ဒီးယၤတဘူၣ်ဘၣ်ပျံၤဝဲဒၣ်, ယမိၢ်ယပၢ်မ့ၢ်ကိးန့ၣ်ဘၣ်ယၤလၢယမၤနၢၤအဝဲသ့ၣ်ဘၣ်, မ့ၢ်ဟးန့ၣ် မိၢ်ပၢ်မ့ၢ်ဟးန့ၣ် ဟးကီဘၣ်ဆိၣ်ဂ့ၤဟးကီ, ပာ်တ့ၢ်အီၤလၢယတဂ့ၤ, ဖဲယတၢ်အိၣ်မူန့ၣ် ယဘၣ်ဆိၣ်ဂ့ၤတမံၤ ယဘၣ်ဟးမ့ၢ် ယမိၢ်ယပၢ်ဟးန့ၣ် ယဘၣ်ဟးပိာ်မ့ၢ်အခံ, ယဒီပုၢ်ဝဲၢ်ဒံးဘၣ်တဟးဘၣ် ယဟးဘၣ်မ့ၢ်, တခီန့ၣ်မ့ၢ်ထူၣ်မ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါတခါ, ဒီးလၢယဖိသၣ်တဂၤန့ၣ် ယမိၢ်တဲလီၤ ယတသ့ၣ်နီၣ်ဘၣ်န့ၣ်, လၢအိၣ်ဒီးသဝီဒီး လၢသဝီန့ၣ် ပသ့ၣ်ညါ မ့ၢ်တိၢ်တၢ်တိၢ်န့ၣ် ပတိၢ်လၢ ဝၣ် ဝၣ်ညါ ဝၣ်န့ၣ် ဖးထီထီ နတိၢ်တဒိးဝဲန့ၣ် နထံၣ်ညါဝဲတၢ်ခံထူၣ်လီၤ, လၢသဝီတနီၢ်ဟံၣ်န့ၣ် တၢ်ခံထူၣ်နထံၣ်နီတမံၤဘၣ်, ဒီးယမိၢ်န့ၣ်တိၢ်ဝဲဒၣ်တဒိးပူၤ, ဒီးယၤန့ၣ်ယလိာ်ကွဲဝဲဒၣ် ယလိာ်ကွဲဒီး အန့ၣ်ခါန့ၣ် ယလိာ်ကွဲ ယလဲၤလိာ်ကွဲဒီး ပဘူၣ်ဘဲတလဲဒံးဘၣ်, ဘဲတလဲအံၤအိၣ်တဖျၢၣ်ဖျၢၣ်, ဘဲတလဲအံၤအိၣ်တဖျၢၣ်ဖျၢၣ်, ဒီးယလိာ်ကွဲန့ၣ် ယစိာ်တဲက့ၤစိာ်ဘဲတလဲအံၤ, ဒီးယမိၢ်တိၢ်တိၢ်တိၢ်ဒီး အဝဲလဲၤကွၢ်ယကတူၢ်ဆၢဒီး ယလဲၤဖၢနုာ်ဖဲန့ၣ်, ဖၢနုာ်ဖဲန့ၣ် ယဖိတညါတိၢ်တိၢ်တိၢ်ဒီး ပှၤလၢသရၣ်သမူယဟဲဒီး တၢ်ဒီးသမူဒီး သရၣ်မုၣ်တိၢ်အီၤ ဘဲတလဲအံၤခးဘၣ်, အတဘၣ်လၢယလဲၤဖၢနုာ်ဂၤ ဘဲတလဲအံၤခး, အဃိပဖိသၣ်မုၣ်န့ၣ် ဆိကမိၣ်ယဖိသၣ်ခါဒီး မ့ၢ်တဲန့ၣ် အိၣ်အါမးန့ၣ် လၢတၢ်တဲလၢတၢ်အိၣ်မူတၢ်လဲၤခီဖျိဖိဒံဖိသၣ် လၢယမိၢ်တဲပျဲယၤတခါန့ၣ် အိၣ်ဝဲဒၣ်အါမး, အဃိသတးယသ့ၣ်နီၣ်ဂ့ၤ ဖိသၣ်ဆၢကတီၢ် ဒီးတနံၤညါအံၤနီၤ ဒ်အမ့ၢ်ဝဲဒၣ် ဖိသၣ်မုၢ်နံၤအသိးန့ၣ်ဒီး ယမုၢ်လၢ်ဘၣ်စ့ၢ်ကီး ပကဲမိၢ်ပၢ်ဒီးမိၢ်မုၢ်နံၤမ့ၢ်တုၤန့ၣ် ပအိၣ်ခိးကွၢ်လၢ်တၢ် president ပဖိပလံၤကဟ့ၣ်ဝဲတၢ်မနုၤလဲၣ်, ပၢ်မုၢ်နံၤမ့ၢ်တုၤလၢ ယဖိခွါကဟ့ၣ်ယၤတၢ်မနုၤလဲၣ်, ယမုၢ်လၢ်စ့ၢ်ကီး တနံၤညါဒ်မ့ၢ်ဖိဒံဖိသၣ်အသိး ယမုၢ်လၢ်စ့ၢ်ကီး မိၢ်ပၢ်သ့ၣ်တဖၣ်စ့ၢ်ကီး ကဟ့ၣ်စ့ၢ်ကီး ပဖိပလံၤသ့ၣ်တဖၣ်တၢ် president နီၤ အဃိသတးဒီး ပမ့ၢ်ကွၢ်လၢမိၢ်မုၢ်နံၤပၢ်မုၢ်နံၤန့ၣ် ပတဲဒိၣ်မိၢ်ပၢ်သ့ၣ်တဖၣ်, တနံၤညါအံၤစ့ၢ်ကီး ယအဲၣ်ဒိးတဲဒိၣ်ဖိသၣ်သ့ၣ်တဖၣ်ဒီး ယအဲၣ်ဒိးစံးဘျုးစံးဖှိၣ်စ့ၢ်ကီး ဖိဒံဖိသၣ်တစံးတက့ၢ်န့ၣ်လီၤ. ဖိဒံဖိသၣ်သ့ၣ်တဖၣ်အိၣ်တနီၤ ဆိကမိၣ်နၢ်ပၢၢ်ကညီကျိာ်လီၤ. ဖိသၣ်သ့ၣ်ဧၢ, သုမ့ၢ်မူခိၣ်အဘီဖိမုၣ်ဖိသ့ၣ်တဖၣ်လီၤ. သုတစၢဃာ်ပှၤဂၤအတၢ်ကမၣ်ဘၣ်. သုပျၢ်ပှၤအတၢ်ကမၣ်ချ့ဒိၣ်မး, ဒီးသုဟ့ၣ်သုမိၢ်မိၢ်ပၢ်ပၢ်ဖံဖံဖုဖု မိၢ်ဂၤဖါတံၢ်သရၣ်သမါသ့ၣ်တဖၣ် တၢ်သူၣ်ခုသးခု ကိးဆၢကိးကတီၢ်ဒဲးန့ၣ်လီၤ. သုတၢ်မံၤကမှံန့ၣ် မၤတဲလဲၣ်, မၤမုာ်မိၢ်မိၢ်ပၢ်ပၢ်အသးသ့ၣ်တဖၣ်လီၤ. ဖဲမိၢ်ပၢ်သ့ၣ်တဖၣ်လီၤဘှံးလီၤတီၤ လဲၤဖံးလဲၤမၤတၢ်ဟဲက့ၤအဆၢကတီၢ်, ဖဲပထံၣ်ဘၣ်ဖိသ့ၣ်တဖၣ်န့ၣ် သုဟ့ၣ်က့ၤပှၤ တၢ်ဂံၢ်တၢ်ဘါအသီသ့ၣ်တဖၣ်အဃိ ပစံးဘျုးဘၣ်သုဒိၣ်ဒိၣ်မးန့ၣ်လီၤ. ဖိသ့ၣ်ဧၢ, မိၢ်မိၢ်ပၢ်ပၢ်ဖံဖံဖုဖုသရၣ်သမါသ့ၣ်တဖၣ် မုၢ်လၢ်တၢ်လၢသုအိၣ်အါမးန့ၣ်လီၤ. မုၢ်လၢ်တၢ်လၢသုအိၣ်အါမးန့ၣ်လီၤ. ဒ်န့ၣ်အသိးသုကကဲထီၣ်ပှၤလုၢ်ဒိၣ်ပှ့ၤဒိၣ်အဂီၢ်, မိၢ်ပၢ်သ့ၣ်တဖၣ်စ့ၢ်ကီးမုၢ်လၢ်တၢ်လၢသုအိၣ်န့ၣ်လီၤ. ပစံးဘျုးဘၣ်စ့ၢ်ကီးကစၢ်ယွၤလၢအဟ့ၣ်လီၤန့ၢ်ပှၤ ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပတၢ်အိၣ်မူအပူၤ, လၢပဟံၣ်ဖိဃီဖိအပူၤ, လၢပတၢ်အိၣ်ဖှိၣ်အပူၤ, လၢပပှၤကလုာ်အပူၤအဃိ, ပစံးဘျုးဘၣ်စ့ၢ်ကီးကစၢ်ယွၤန့ၣ်လီၤ. မ်ယွၤကဆိၣ်ဂ့ၤဘၣ်သုကိးဂၤဒဲး, မ့ၢ်စ့ၢ်ကီးပဝဲဒၣ်မိၢ်ပၢ် ဖံဖံဖုဖုသရၣ်သမါသ့ၣ်တဖၣ်တၢ်ဆၢဂ့ၤဆၢဝါသုန့ၣ်လီၤ. မိၢ်ပၢ်သရၣ်သမါဖံဖုဖုသ့ၣ်တဖၣ်အဲၣ်သုကိးဂၤဒဲး, အဒိၣ်အအါ, ကစၢ်ယွၤအဲၣ်သုဒိၣ်မးန့ၣ်လီၤ. အဃိဒ်တနံၤညါအံၤဒ်မ့ၢ်ဒၣ်ဖိသၣ်မုၢ်နံၤအသိးန့ၣ်ဒီး ဖိသၣ်န့ဆဲးန့ၣ် ပဘၣ်စံးဒီး အိၣ်ဒီးအတၢ်ခွဲးတၢ်ယာ်ဒီး ကဘၣ်လိာ်ခိၣ်လိာ်ကွဲဝဲဒၣ်, ကဘၣ်လိာ်ခိၣ်လိာ်ကွဲဝဲဒၣ်, အတၢ်ခွဲးတၢ်ယာ်အိၣ်လၢပှဲၤလၢ ကဘၣ်မၤလိမၤဒိးတၢ်, အတၢ်ခွဲးတၢ်ယာ်အိၣ်လၢပှဲၤလၢ ကဘၣ်အိၣ်ဒီးတၢ်ကူတၢ် ကဘၣ်အိၣ်ဒီး တၢ်ဘံၣ်တၢ်ဘၢန့ၣ်လီၤ. မ့ၢ်ကတၢ်ခံဒီး ယမ့ၢ်ဒီးယဆိကမိၣ်, ယဆိကမိၣ်ဖိဒံဖိသၣ်ဒံးဘၣ်တၢ်အိၣ်မူ, လၢပှၤမုၢ်မဆါတနံၤညါအံၤလၢ ပပှၤကလုာ်ဖိသၣ်တဖၣ်န့ၣ် မၤလၢခီဖျိတၢ်အိၣ်မူကီခဲဒိၣ်မး ပနၢ်ဟူဘၣ်တၢ်ကစီၣ်တခါလၢ ဖိသၣ်န့ဆၢၣ်န့ၣ် အဲၣ်ဒိးလိာ်ကွဲလီၤ. ဖဲပအဲၣ်ဒိးလိာ်ကွဲတၢ်လိာ်ကွဲသ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤလီၤ. ဘၣ်ဆၣ်န့ၣ် ဖိသၣ်လၢ ပပှၤကလုာ်အကျါတနီၤန့ၣ် ပနၢ်ဟူဘၣ်တၢ်ကစီၣ်လၢအပူၤကွံာ်တမံၤန့ၣ် လဲၤလိာ်ကွဲဝဲဒၣ် ထံၣ်ဝဲဒၣ် ဒုၣ်ဒါသ့ၣ်တဖၣ်ခးလီၤဝဲဒၣ် ကျိဖးဒိၣ်အခံတပိၢ်ဖးဒီးဆိကမိၣ်ဝဲဒၣ်လၢတၢ်လိာ်ကွဲ, အဝဲန့ၣ်အဂီၢ်န့ၣ် ထံၣ်ဝဲဆိကမိၣ်လၢတၢ်လိာ်ကွဲ, လဲၤလိာ်ကွဲဒီး ကျိဖးဒိၣ်အတၢ်ဂၤန့ၣ်သ့ၣ်ဖးဒီး ဖိသၣ်သ့ၣ်တဖၣ်န့ၣ် ဘၣ်သံဝဲဒၣ်သၢဂၤ. အဃိဒၣ်ပထံၣ်ဘၣ်စ့ၢ်ကီးလၢန့ၣ် တၢ်လၢ ပပှၤကလုာ်အကျါတၢ်လဲၤခီဖျိလၢပပှၤကလုာ် တမ့ၢ်ထဲပပှၤကလုာ် တၢ်လီၢ်လၢပထံလီၢ်ကီၢ်ပူၤခဲအံၤ မုၢ်မဆါတနံၤန့ၣ် တၢ်အိၣ်သးသ့ၣ်တဖၣ် ဖိဒံဖိသၣ်တဖၣ်ဘၣ်မၤလိမၤဒိးတၢ် ဘၣ်လိာ်ခိၣ်လိာ်ကွဲအဆၢကတီၢ်န့ၣ် အဝဲသ့ၣ်တဖၣ် ဘၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီ, အဝဲသ့ၣ်တဖၣ်ဆၢကတီၢ်လၢဘၣ်မၤလိမၤဒိးတၢ်အဆၢ ဘၣ်မၤလိမၤဒိးတၢ်လၢတၢ်ပျံၤတၢ်ဖုးအပူၤ, ဒီးဘၣ်အိၣ်ဃာ် standby ဘၣ်အိၣ်ဃာ် ready, အဖိကဟဲခးပှၤဖဲလဲၣ်ဆၢကတီၢ်လဲၣ်, ဒီးဒုၣ်ဒါကဟဲခးပှၤဖဲလဲၣ်ဆၢကတီၢ် ဘၣ်မၤလိတၢ်တခီခီ ဘၣ်အိၣ်ခိးကနၣ် တၢ်တခီခီ, တနီၤဘၣ်မၤလိတၢ်လၢ ဒ်သိး တၢ်အိၣ်ကဒုအလီၢ်လၢ ပယီၤကီၢ်လၢ ဗုံးခိုကျင်း သ့ၣ်တဖၣ်အပူၤ, အဃိသတးန့ၣ်ဒီး ပတကြၢးသးပ့ၤနီၣ်စ့ၢ်ကီး ပပှၤကလုာ်ဖိဒံဖိသၣ်သ့ၣ်တဖၣ်ဘၣ်. အဒိၣ်အလၢ ယဆိကမိၣ်ဖဲအံၤအကျါစ့ၢ်ကီး ပဖိဒိၣ်စၢ်လံၤတဖၣ်အိၣ်သ့ၣ်လၢ ထံလီၢ်ကီၢ်ပူၤ ထံဆၢကီၢ်ဆၢတဖၣ်အိၣ်ဝဲဒၣ်အါမး လၢဘၣ်လဲၤခီဖျိတၢ်သ့ၣ်တဖၣ် တနံၤအံၤဒ်မ့ၢ်ဖိဒံဖိသၣ်အသိး ပကဘၣ်သ့ၣ်နီၣ်စ့ၢ်ကီး အဝဲသ့ၣ်တဖၣ်, ပမၤစၢၤအဝဲသ့ၣ်တဖၣ်သ့ဒ်လဲၣ်, ပမၤစၢၤအဝဲသ့ၣ်တဖၣ်သ့ဒ်လဲၣ်. အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်ပစၢၤပသွဲၣ် ပလၢကညီကလုာ်န့ၣ် ပမ့ၢ်ပစၢၤပသွဲၣ် ဒီးခါဆူညါ ကကဲထီၣ်ပှၤကလုာ်ဒူၣ်သ့ၣ်တဖၣ်. ဘၣ်ဆၣ်ခဲအံၤအဆၢကတီၢ်န့ၣ် ဒ်ပတဲမ့ၢ်က့ၤအသိး ဖိသၣ်တဂၤအတၢ်ခွဲးတၢ်ယာ်လၢမ့ၢ် ကဘၣ်လိာ်ခိၣ်လိာ်ကွဲဒီး ကဘၣ်မၤလိမၤဒိးတၢ် ကဘၣ်အိၣ်ဒီးတၢ်ကဟုကယာ်အဝဲသ့ၣ်တဖၣ်အဂီၢ်န့ၣ် အတၢ်ခွဲးတၢ်ယာ်တအိၣ်လၢလၢပှဲၤပှဲၤဘၣ်. ဘၣ်သံလၢ ကျိဝၣ်အဃိ, ဘၣ်သံလၢတၢ်အီၣ်တၢ်အီတလၢတလီၢ်အဃိ, ဘၣ်သံလၢ တၢ်ကဟုကယာ်သ့ၣ်တဖၣ် တလၢတလီၢ်အဃိ, အိၣ်ဝဲဒၣ်အါမးန့ၣ်လီၤ. အဃိတနံၤညါအံၤ ဒ်မ့ၢ်ဒၣ်ဖိဒံဖိသၣ်အသိး, ဖိသၣ်မုၢ်နံၤအသိး, ခါဆူညါမုၢ်နံၤမုၢ်သီသ့ၣ်တဖၣ်လၢ ဖိသၣ်မုၢ်နံၤ မ့ၢ်တုၤဆၢကတီၢ်န့ၣ် ပကဟ့ၣ်ခီဟ့ၣ်နီၤလီၤ ပကမၤစၢၤ ဖိဒံဖိသၣ်လၢပထံလီၢ်ကီၢ်ပူၤသ့ၣ်တဖၣ် ပမၤစၢၤအီၤသ့ဒ်လဲၣ် မ့ၢ်စ့ၢ်ကီး ပဝဲဒၣ်ပှၤကိးဂၤဒဲး ပမူပဒါန့ၣ်လီၤ. ဒီးမ့ၢ်ကန့ၣ် ပဖိခံဂၤဖျါထီၣ်လံာ်စီဆှံခံဆၢလံ, လံာ်စီဆှံခံဆၢ, တၢဆၢန့ၣ် ပအဲၣ်ဒိးမၤလိသကိးလၢလံာ်မၢ်ကူးအဆၢ 10 အဆၢဖိ 13, 16 ဖဲန့ၣ်, 13, 16 ဖဲန့ၣ် ပသ့ၣ်ညါလီၤ. ဖဲန့ၣ်ကစၢ်ယ့ၣ်ၡူးခရံာ်အစိၤန့ၣ် အဝဲ ဟးဟ့ၣ်ခီဟ့ၣ်နီၤလီၤ ကစၢ်ဘၣ်တဲလဲၣ်, တၢ်သးခုကစီၣ်အဆၢကတီၢ် ဖဲန့ၣ်ပှၤသ့ၣ်ညါအီၤ ကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤ, ပထံၣ်ဘၣ်စ့ၢ်ကီးတနီၤတၢ်ဆူးတၢ်ဆါမ့ၢ်မ့ၢ်လၢထိဘၣ် ဒီးကစၢ်ယ့ၣ်ၡူးခရံာ်အဖံးအညၣ်အစ့ကၤဖိန့ၣ် ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါဝဲဒၣ်န့ၣ်, ဒီးပထံၣ်ဘၣ်စ့ၢ်ကီးပမ့ၢ်ကွၢ်န့ၣ် လၢ လံာ်မၢ်ကူးအဆၢ 10 အဆၢဖိ 13 န့ၣ်, ဒီးပှၤဟဲစိာ်ဖိသၣ်တဖၣ်ဆူအအိၣ် ပှၤဟဲစိာ်ဖိသၣ်, ပဘၣ်သ့ၣ်ညါလၢပှၤဟဲစိာ်ဖိသၣ် ပဘၣ်သ့ၣ်ညါမ့ၢ်စ့ၢ်မ့ၢ်ဝဲဒၣ် မိၢ်ပၢ်သ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ်မိၢ်ပၢ်သ့ၣ်တဖၣ်န့ၣ်လီၤ. အဃိဒီးမိၢ်ပၢ်သ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးဖဲန့ၣ် မိၢ်ပၢ်သ့ၣ်တဖၣ်လၢ အနာ်ကစၢ်ယ့ၣ်ၡူးခရံာ် အတူၢ်လိာ်ကစၢ်ယ့ၣ်ၡူးခရံာ် အပိာ်ထွဲကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် တၢ်လီဝဲဒၣ် အဖိအလံၤသ့ၣ်တဖၣ်ဘၣ်ဆိၣ်ဂ့ၤဝဲန့ၣ်လီၤ. တၢ်လီဝဲတၢ်ဆိၣ်ဂ့ၤ, တၢ်လီဝဲတၢ်ဆိၣ်ဂ့ၤအဃိန့ၣ်ဒီး လူၤပိာ်ထွဲဝဲဒၣ် ကစၢ်ယ့ၣ်ၡူးခရံာ်အခံ ဒ်သိးကမၤန့ၢ်တၢ်ဆိၣ်ဂ့ၤလၢ ကစၢ်ယ့ၣ်ၡူးခရံာ်အအိၣ်, ဒီးတကးဘၣ် ဒ်သိးအကထိဘၣ်အီၤ ဒ်မ့ၢ်အသိး အဝဲသ့ၣ်တဖၣ်နာ်ဝဲဒၣ်လၢ မ့ၢ်ထိဘၣ်ကစၢ်ယ့ၣ်ၡူးခရံာ်န့ၣ် ကမၤန့ၢ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. ပမ့ၢ်စဲးဖးဖဲန့ၣ် 13 န့ၣ်, ဒီးအပျဲၢ်အဘီၣ် ဒုးပှၤလၢအဟဲစိာ်အီၤတဖၣ်အလိၤလီၤ. ပမ့ၢ်ကွၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဒီး ပမ့ၢ်ကွၢ် ပတဲဒုးစ့ၢ်ဒီး အဲၣ်ဒိးတဲ အိၣ်ဒီးတၢ်သူၣ်ဖျီသးဖျိးအပူၤ, ကစၢ်ယ့ၣ်ၡူးခရံာ်ဟ့ၣ်ခီနီၤလီၤ ကစၢ်ကလုၢ်ကထါတၢ်စံး ပတဲလဲၣ် တၢ်သးခုကစီၣ်အဆၢကတီၢ်န့ၣ် ဘၣ်ယိၣ်လၢဖိဒံဖိသၣ်သ့ၣ်တဖၣ်န့ၣ် ဟဲမၤတံာ်တာ် ပမ့ၢ်ကွၢ်လၢအပျဲၢ်အဘီၣ်တခီန့ၣ် အဝဲသ့ၣ်တဖၣ်အတၢ်ထံၣ်စ့ၢ်ကီး ပမ့ၢ်ကွၢ်န့ၣ် ဘၣ်ကစီဒီလီၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်န့ၣ် တဲဝဲဒၣ်ဒ်လဲၣ်, ဘၣ်ဆၣ်ဒီးယ့ၣ်ၡူးထံၣ်ဝဲဒီး တဘၣ်ဘၣ်အသးဘၣ်. ကစၢ်ယ့ၣ်ၡူးခရံာ် တဘၣ်ဘၣ်အသးဘၣ်. ကပထံၣ်ဘၣ်စ့ၢ်ကီး ကစၢ်ယ့ၣ်ၡူးခရံာ်န့ၣ် တသးလီဝဲလၢ ဖိသၣ်တဖၣ်ကဟဲလီၤဒီးပှၤတြီအီၤန့ၣ် တသးလီဝဲဘၣ်ဒီး ပမ့ၢ်စဲးကွၢ်န့ၣ် ဒီးစံးဘၣ်အီၤ, ပျဲဖိသၣ်တဖၣ်န့ၣ် ဟဲဆူယအိၣ်တက့ၢ်, ဒီးတြီအီၤတဂ့ၤ. ကစၢ်ယ့ၣ်ၡူးခရံာ်နီၢ်ကစၢ်တဲဝဲဒၣ်လီၤ, ပျဲဖိသၣ်သ့ၣ်တဖၣ်ဟဲဆူယအိၣ်တက့ၢ်, ဒီးတြီအီၤတဂ့ၤ. မုၢ်မဆါတနံၤညါအံၤ ပဖိ ဖဲန့ၣ်ပအိၣ်ဒီးဟံၣ်ဖိဃီဖိ ဖိဒံဖိသၣ်ဒံးဘၣ်အိၣ်ဒၣ်အါမး, ဟါ မိၢ်ပၢ်တဘျီန့ၣ် ဘၣ်ယိၣ်ဝဲဒၣ်ဒ်သိးအါနၤ မ့ၢ်ဟဲလၢသရိာ်စိမိန့ၣ် အဖိသၣ် ပဘၣ်ယိၣ်ဒီးဖိသၣ်တီၢ်ဒိၣ်ဧါ, ဖိသၣ်လိာ်ခိၣ်လိာ်ကွဲဧါ, ဘၣ်ယိၣ်သးဟဲတဒူၣ်ဘၣ်တနီၤနီၤစ့ၢ်ကီး ဖိသၣ်မ့ၢ်လိာ်ခိၣ်လိာ်ကွဲမ့ၢ်အါဒီး တဘျီပအ့န့ဘၣ်အီၤ, ကဲဒ်သိး ကဲထီၣ်တၢ်ကီတၢ်ခဲလၢပအိၣ်, တဘျီန့ၣ် ကဲထီၣ်ဝဲဒၣ်ဒ်အံၤသ့ဝဲဒၣ်န့ၣ်လီၤ. ပတၢ်မုၢ်မဆါတနံၤအံၤ တၢ်အိၣ်သး အဖီခိၣ်န့ၣ် ပဃုဒၣ်ကျဲအိၣ်ကပူၤ အိၣ်ဝဲဒၣ်အါမးန့ၣ်လီၤ. ဖိဒံဖိသၣ်သ့ၣ်တဖၣ်အအိၣ် လၢကစၢ်ယ့ၣ်ၡူးခရံာ်အစိၤ ကစၢ်ယ့ၣ်ၡူးခရံာ်တဲလၢ ဟဲမၢဖိသၣ်ဟဲလၢယအိၣ်ပျဲအီၤတဂ့ၤ. နီၢ်မုၢ်မဆါတနံၤညါအံၤန့ၣ် ပအိၣ်ဒီးပတၢ်အိၣ်ဖှိၣ် ဖိသၣ်တကပၤဟဲတုၤလၢသရိာ်စိမိပူၤလံ, ပကကွၢ်ဃုာ်ဒီးကျဲအိၣ်ကပူၤဒ်လဲၣ်. မ့ၢ်ကလဲၤလၢ ခဲန့ၣ်အိၣ်ဒီးတၢ်ဒုးတၢ်ကျဲၤလၢမုၢ်ဆါခီတၢ်ဘူၣ်တၢ်ဘါစ့ၢ်ကီး ပသရၣ်ဘၣ်စူၤနံၤတီဒီး ပသရၣ်မုၣ်ဝါခိၣ်တဖၣ်ဟ့ၣ်လီၤတၢ်မၤလၢ တအိၣ်လၢဖိဒံဖိသၣ်ဂ့ၤဒိၣ်မး, လၢဖိဒံဖိသၣ်သ့ၣ်တဖၣ်အအိၣ်, ဒီးဘၣ်မနုၤအဃိလၢဖိဒံဖိသၣ် ပဝဲဒၣ် မုၢ်ဆါခီတၢ်ဘူၣ်တၢ်ဘါန့ၣ် အဒိၣ်အအါန့ၣ် တၢ်ကစီၣ် ပတၢ်သ့ၣ်ညါနၢ်ပၢၢ်, ပှၤသူၣ်ခံသးပှၢ်တၢ်သ့ၣ်ညါနၢ်ပၢၢ်, သူၣ်စၢ်သးပှၢ်တၢ်သ့ၣ်ညါနၢ်ပၢၢ်, ပှၤလၢအဒိၣ်ထီၣ်တီတၢ်သ့ၣ်ညါနၢ်ပၢၢ်, ဖိဒံဖိသၣ်တၢ်သ့ၣ်ညါနၢ်ပၢၢ် တဒ်သိးလိာ်သးဘၣ်. တဘျီန့ၣ်လၢမုၢ်ဆါခီတၢ်ကစီၣ်သ့ၣ်တဖၣ်န့ၣ် ပှၤတသ့ၣ်ထီဝဲဒိၣ်မး, ဒ်သိးအပတီၢ်ထီတစဲးဒီး ဖိသၣ်တဖၣ်ကနၢ်ပၢၢ်ဝဲအအိၣ်န့ၣ် အဝဲသ့ၣ်တဖၣ်အိၣ်န့ၣ် ကိးဝဲဒိၣ်မး, ဒီးကဲထီၣ်စ့ၢ်ကီးတၢ်ကၢၣ်အသးအဂီၢ်, တၢ်ကၢၣ်အသးဝံၤဒီး ဟဲသရိာ်စိမိတမုာ်လၢၤဘၣ်, ဟဲသရိာ်စိမိတမုာ်လၢၤဘၣ်ဒီး တကဲထီၣ်ပှၤခရံာ်ဖိလၢၤဘၣ်. တဘျီဘၣ်ကဲထီၣ်ဒီး ပတၢ်အိၣ်ဖှိၣ်ပူၤ ပတၢ်ဖံးတၢ်မၤဒံးဘၣ်စ့ၢ်ကီး ပဘၣ်ဆိကမိၣ်လၢ ဖိဒံဖိသၣ်သ့ၣ်တဖၣ်အဂီၢ် လၢအဒိၣ်ထီၣ်တီသ့ၣ်တဖၣ် ပဘၣ်ကဲန့ၢ်ဝဲသ့ၣ်တဖၣ်ဒ်လဲၣ်, ပဘၣ်ကဲန့ၢ်ဝဲသ့ၣ်တဖၣ်ဒ်လဲၣ်. လၢဒ်သိး ပတဲလဲၣ် ပဘၣ်တၢ်ပ့ၤနီၣ် တၢ်တမ့ၢ်အမ့ၢ်တၢ်အရ့ဒိၣ်ကီၢ်ရ့ၣ်တခါန့ၣ်လီၤ. ဘၣ်မနုၤအဃိလဲၣ် လၢတၢ်အိၣ်ဖှိၣ်တဖုန့ၣ် ယနၢ်ဟူဝဲဒၣ် ကပှ့ၤ အဲၣ်ဒိးပှ့ၤဝဲဒၣ်သရိာ်စိမိလီၤ, အဲၣ်ဒိးပှ့ၤဝဲဒၣ်သရိာ်, ဒီးဘၣ်ဆၣ်န့ၣ် အဝဲဒၣ်ဘၣ်ယိၣ်ဝဲဒၣ် မိၢ်ပၢ်သ့ၣ်တဖၣ်ပှ့ၤကၤဝံၤလံ, မိၢ်ပၢ်တဖၣ်တၢ်အိၣ် 40, 50, နမၤဟ့ၣ်က့ၤအပှ့ၤအနံၣ် 10, နမၤဟ့ၣ်က့ၤအပှ့ၤ နမၤဟ့ၣ်က့ၤစ့န့ၣ် ဘၣ်ယိၣ်ဝဲဒၣ်လၢအဖိအလံၤသ့ၣ်တဖၣ်န့ၣ် ဘၣ်တဲလဲၣ် ဘၣ်ယိၣ်လၢအဝဲသ့ၣ် အဝဲသ့ၣ်အစိၤမ့ၢ်တုၤန့ၣ် တဟ့ၣ်ဝဲဘၣ်, တဟ့ၣ်ဝံၤဝဲဘၣ်. ဒီးဘၣ်ယိၣ်ဝဲစ့ၢ်ကီးလၢအဝဲသ့ၣ်တဖၣ်အဖိအလံၤအစိၤန့ၣ် သရိာ်စိမိန့ၣ် ခဲအံၤတနီၤန့ၣ် ပှၤဆါလီၤကွံာ်သရိာ်စိမိဘၣ်, ဘၣ်ယိၣ်လၢတၢ်ကဲထီၣ်သးသ့ၣ်တဖၣ်ဒ်အံၤ, ပနၢ်ဟူဘၣ်စ့ၢ်ကီးကလီၤဝါတဘၣ်, တနီၤဆါလီၤကွံာ်သရိာ်, ဘၣ်တနီၤတၢ်အဂ့ၤဂီၢ် ခီဖျိလၢတၢ်လီၢ်အံၤဖိဆါလီၤ တနီၤစ့ၢ်ကီးအိၣ်ဒီး တၢ်အိၣ်သးဖီခိၣ်စ့ၢ်ကီးဆါလီၤက့ၤဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိသတးန့ၣ် တၢ်သ့ၣ်တဖၣ်စ့ၢ်ကီး ပကဲခိၣ်နၢ်သ့ၣ်တဖၣ် ပကဲမိၢ်ပၢ်သ့ၣ်တဖၣ်စ့ၢ်ကီး ပကဘၣ်ကြၢးဆိကမိၣ်စ့ၢ်ကီး ပတၢ်လီၤလီၤ, ဘၣ်ဆၣ်ပတၢ်လီၤဝံၤဒီးအလီၢ်ခံန့ၣ် ဒီးတၢ်လၢကဟံးန့ၢ်မူဒါသ့ၣ်တဖၣ်လၢ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အဂီၢ်စ့ၢ်ကီး ပကဘၣ် train ဃာ်ဝဲသ့ၣ်တဖၣ်, ပကဘၣ် train ဃာ်ဝဲသ့ၣ်တဖၣ်. ဘၣ်ဆၣ်န့ၣ် ယတဲမ့ၢ်လၢ ပတၢ်အိၣ်ဖှိၣ်ပူၤ ဒီးမိၢ်ပၢ်သရၣ်သမါသ့ၣ်တဖၣ် ပမၤအဂ့ၤကတၢၢ်ကနါလီၤ. တလိၣ်ပတဲအဘၣ်ဆၣ်အိၣ်ဒၣ်လၢ ပတၢ်တဲသ့ၣ်နီၣ်ထီၣ်လီၤကွံာ်ပသး တၢ်လၢပဘၣ်မၤဒီး ပကဘၣ်ဆိကမိၣ်စ့ၢ်ကီးခါဆူညါ မ့မ့ၢ်ကပသရၣ်ဘၣ်စူၤတီတဲ ခါဆူညါအနံၣ် 40 န့ၣ် တၢ်ကမၤသးဒ်လဲၣ်. ဖိသၣ်ဒံးဘၣ်ပကတိၤကညီကျိာ်ဒံးဧါ, ပပာ်ဒုးဒီးတၢ်အိၣ်ဖှိၣ်န့ၣ် ကကဲထီၣ်သးဒ်လဲၣ်. အဃိပကဘၣ်ဆိကမိၣ်ထီဂာ်ဘၣ်စၢၤ အဃိသတးဒီးတဲန့ၣ်လၢ ဖိသၣ်ဖိဒံဖိသၣ်သ့ၣ်တဖၣ်အဂီၢ် ကစၢ်ယ့ၣ်ၡူးခရံာ်တဲဝဲဒၣ်တြီအီၤတဂ့ၤအသိး, ဖိသၣ်သ့ၣ်တဖၣ် သူၣ်စၢ်သးဘီၣ်လၢအဒိၣ်ထီၣ်တီသ့ၣ်တဖၣ် ဟဲတုၤလၢသရိာ်စိမိပူၤသ့ၣ်တဖၣ်စ့ၢ်ကီး, ခီဖျိလၢပတဲလၢ ဟဲဘါတၢ်လီၤတြီကဲထီၣ်ဒ်သိး တၢ်လၢပတသ့ၣ်ညါတၢ်အပူၤန့ၣ် ပတသ့ၣ်ပတြီအီၤ, ပတြီလၢမ့ၢ်ကပတဲလၢဒ်လဲၣ်, ဟါနီၤ တၢ်ဘါယွၤယံၤဧါ, တၢ်အဝဲသ့ၣ်အိၣ်ဒီး ကဲထီၣ်အဝဲသ့ၣ်တဖၣ်အိၣ်န့ၣ် တၢ်ကီတၢ်ခဲဒီး ဟဲဘါယွၤတမုာ်ဘၣ် ကဟဲထီၣ်ဘါယွၤအိၣ်န့ၣ် ကဲထီၣ်တၢ်ကၢၣ်တၢ်ကျူ တၢ်ကၢၣ်တၢ်ကျူလၢအဝဲသ့ၣ်တဖၣ်အအိၣ်. အဃိဒီးပဘၣ် ပဝဲပကဲမိၢ်ပၢ်သရၣ်သမါတဖၣ် ပဘၣ်ထူးတၢ်ကျဲၤတၢ်လၢဖိဒံဖိသၣ်သ့ၣ်တဖၣ်လၢမ့ၢ်ကဲလၢဒ်သိး လၢအဝဲသ့ၣ်တဖၣ်ပကမၤဒ်လဲၣ်. ပကမၤမ့ၢ်စ့ၢ်ကီး ယခါတၢ်ဂ့ၢ်တၢတဘီနီၤ တြီဖိဒံဖိသၣ်သ့ၣ်တဖၣ်တဂ့ၤ ဒီးလၢတၢ်ဂ့ၢ်ခံဘီတဘီန့ၣ် လံာ်မးသဲအဆၢဒိၣ်, လံာ်မးသဲအဆၢဒိၣ် 18 အဆၢဖိ 1 တုၤလၢ 5 ဖဲန့ၣ်န့ၣ်, မ့ၢ်ကဲပထံၣ်လီၤ, ဖိဒံဘၣ်ဖးလီၤလၢ လၢအကတီၢ်ဖဲန့ၣ်အပျဲၢ်အဘီၣ်ဟဲဆူယ့ၣ်ၡူးအအိၣ်, ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး မ့ၢ်မတၤဒိၣ်ကတၢၢ်လၢမူခိၣ်အဘီအမုၢ်အပူၤတဂၤလဲၣ်. အနီၢ်ကီၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အိၣ် 12 ဂၤ, အဃိသတးန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ် 12 ဂၤ, အနီၢ်ကီၢ်ဒီးအဝဲသ့ၣ်တဖၣ် အဲၣ်ဒိးသံကွၢ်ကစၢ်ယ့ၣ်ၡူးခရံာ်လၢဒ်သိး အနီၢ်ကီၢ်ဒီး ယဖးလၢ commentary ညါပူၤန့ၣ် တဲဝဲဒၣ်လၢပှၤ theology န့ၣ် ဘၣ်တဲဝဲဒၣ်လၢ ဘၣ်သ့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲ, ဟါယၤစီၤပ့းတရူး ဟါယၤစီၤယၤကိာ်ဧါ, ယၤမတၤန့ၣ် ယမ့ၢ်က့ၤတုၤလၢမူခိၣ်အဘီအမုၢ်န့ၣ် ယကကဲထီၣ်ပှၤဒိၣ်ကတၢၢ်ဧါ. ဒီးမ့ၢ်အဝဲသ့ၣ်အိၣ်လၢကစၢ်ယ့ၣ်ၡူးခရံာ်မူပူၤတက့ၢ် အဝဲသ့ၣ်သ့ၣ်ညါဝဲ သံကွၢ်ဒၣ်ကစၢ်ယ့ၣ်ၡူးခရံာ်ဒ်န့ၣ်, ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤလၢ ကစၢ်ယ့ၣ်ၡူးတဲ ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်, ဒီးပာ်လီၤအီၤလၢအဝဲသ့ၣ်အသးကံၢ်ပူၤ, ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, သုမ့ၢ်တဃၣ်က့ၤဘၣ်သုသး, ဒီးကဲထီၣ်ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်အပူၤလ့ၤတက့ၢ်ဘၣ်. မၤသးဒ်န့ၣ်ဒီး, ဖဲဒၣ်ပှၤလၢအဆီၣ်လီၤအသးဒ်ဖိသၣ်တဂၤအံၤအသိးန့ၣ်, အဝဲဒၣ်မ့ၢ်အဒိၣ်ကတၢၢ်လၢမူခိၣ်အဘီအမုၢ်အပူၤလီၤ. အဃိဒီး ဖဲန့ၣ်န့ၣ် ပဒိးတဲဒၣ်လၢ ပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ် ပကဘၣ်လီၤဂာ်ဒ်သိး ဖိသၣ်သ့ၣ်တဖၣ် အဲၣ်ဒိးဟ့ၣ်ဂံၢ်ဘါဝဲလၢကစၢ်ယ့ၣ်ၡူး အဲၣ်ဒိးဟ့ၣ်ဂံၢ်ဘါဝဲအပျဲၢ်အဘီၣ်သ့ၣ်တဖၣ်လၢတဲဒၣ် ပတၢ်အိၣ်မူန့ၣ် ပသူၣ်ပသးပတၢ်ပာ်သးသ့ၣ်တဖၣ်န့ၣ် ဘၣ်လီၤဂာ်ဒ်သိးဖိသၣ်, ဘၣ်ဆၣ် ပကဲပှၤသးပှၢ်ဒီး ပသူၣ်ပသးမ့ၢ်လီၤဂာ်ဒ်သိးဖိသၣ်အါတလၢလၢနီၤ, တဂ့ၤဘၣ်ဒီး ပသူၣ်ဂဲၤဘျဲၣ် ပကတဲပှၤန့ၣ် ပတဲလၢ ပသးန့ၣ်ဘၣ်လီၤဂာ်ဒ်သိးဖိသၣ်န့ၣ် လၢပတၢ်ပာ်သူၣ်ပာ်သးသ့ၣ်တဖၣ် ပမ့ၢ်ဖိသၣ်န့ၣ် ယသ့ၣ်နီၣ်လၢ ယတၢ်အိၣ်ဖှိၣ်န့ၣ် ယသိၣ်လိ vine န့ၣ် ယသိၣ်လိဖိသၣ်အါဒီးယကွၢ်တချုးဘၣ်တဘၣ်န့ၣ် ဖိသၣ်န့ၣ် ဖိသၣ်စံးဘိက့ၤအပိာ်ခွါ အ့ၣ်လိာ်သး, အ့ၣ်လိာ်သးဒီး အကိးလၢကိးသရၣ်သရၣ်သရၣ် အနံၣ်ခံဂၤအ့ၣ်လိာ်သးလံဒီး ဘၣ်လၢယတၢ်မၤအါဒီးယသးဖျီတစဲး ယလဲၤလဲၤလၢအဝဲသ့ၣ်အိၣ်ဒီး ပမ့ၢ်သုခံဂၤအ့ၣ်လိာ်သးလဲၣ်, သုမ့ၢ်အ့ၣ်လိာ်သးထဲန့ၣ်န့ၣ် ယကလဲၤဟံးသုဃဲၣ်ခံဘိ, သုကျီသးဘူၣ်ဧါ, မ့ၢ်သရၣ်လဲၤလဲၤဟံးအီၤ, အတဲဒီးယဘၣ်ယမဲာ်ချံကျိၤဒီး ယမဲာ်ချံကျိၤယမၤတဘၣ်လၢ တၢ်ဃ့ၢ်ဝံၤဝဲတလိၤ, အန့ၣ်ကတဲဝဲ ယမဲာ်ဃ့ၢ်ဝံၤဝဲတလိၤတဲဝဲဝဲ စ့ၢ်ပှၤခံဂၤခဲမုၢ်ဆ့ၣ်ကမၤန့ၣ် ခဲမုၢ်ဆ့ၣ်ဟဲက့ၤ ဟဲက့ၤလိာ်ကွဲတခီသ့ၣ်ပှၤဟဲက့ၤဒ်သိး ပှၤတပှဲၤသူၣ်ပှဲၤသူၣ်သူၣ်ကံသးပှၢ်ဒီးတၢ်မ့ၢ်ကဲထီၣ်တၢ်ဒ်န့ၣ် ဘၣ်တဘျီတခီၣ်န့ၣ် ပတတဲလိာ်သး ပတကိးလိာ်သးလၢၤဘၣ်. ပှၤန့ၣ် ပသူၣ်ပသးဘၣ်လီၤဂာ်ဒ်သိးဖိသၣ်န့ၣ် တၢ်သ့ၣ်တဖၣ်ဒ်န့ၣ်အသိးလီၤ. အဃိယသိၣ်လိဘၣ်စ့ၢ်ကီးဖိသၣ်သ့ၣ်တဖၣ်န့ၣ် ယတဲအဝဲသ့ၣ်တဖၣ် လၢယတၢ်အိၣ်ဖှိၣ်ပူၤန့ၣ်လီၤ. အဝဲဒ့ဒ့တၢ်မ့ၢ်ကၢၢ်တၢ်န့ၣ် သုဒ့တၢ်မ့ၢ်တပူၤန့ၣ်က့ၤ က့ၤသိၣ်လိသ့ၣ်တဖၣ်က့ၤ တၢ်က့ၤဒီးအဝဲသ့ၣ်က့ၤနီၤ စ့ၢ်ခဲမုၢ်ဆ့ၣ်ဒီးပှၤလၢတဂၤလၢတဟဲလၢၤဘၣ်ဒီး အိၣ်ခဲမုၢ်ဆ့ၣ်အဆၢကတီၢ်ဘၣ်ဟဲဖျိဒီး ဟဲဖျိဒီးဘၣ်တသ့ၣ်ပမ့ၢ်တဲ ဒ်သိးသူၣ်ခံသးပှၢ်ဒ်ဒီးစ့ၢ်ကီးခါမးလၢကၠီ အဃိန့ၣ် ကစၢ်ယ့ၣ်ၡူးတဲပှၤလၢပသူၣ်ပသးန့ၣ် ပတၢ်ပာ်သူၣ်ပာ်သးန့ၣ် ဘၣ်လီၤဂာ်ဒ်သိးဖိသၣ် နီၢ်ကီဝဲခဲဝဲဒိၣ်န့ၣ်မး နီၢ်ကီဝဲခဲဝဲဒိၣ်န့ၣ်မးဘၣ်ဆၣ်န့ၣ် ပကဘၣ်နီၢ်ဂုာ်ကျဲးစၢးဝဲန့ၣ်လီၤ. ပကဘၣ်ဂုာ်ကျဲးစၢးဒ်သိး ပကဘၣ်လီၤဂာ်ဒ်သိး ဖိသၣ်န့ၣ်လီၤ. ပကဘၣ်လီၤဂာ်ဒ်သိးဖိသၣ်လၢပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်ခံဘီ တၢတဘီန့ၣ် တြီဖိဒံဖိသၣ်သ့ၣ်တဖၣ်တဂ့ၤ, ပကကွၢ်ဟိကျဲကပူၤ, ခါဆူညါမုၢ်နံၤမုၢ်သီသ့ၣ်တဖၣ် ပဖိပလံၤသ့ၣ်တဖၣ် သူၣ်စၢ်သးဘၣ်လၢအဒိၣ်ထီၣ်သီသ့ၣ်တဖၣ်အဂီၢ်, လၢဒ်သိးပကကျဲၤန့ၢ်အဂီၢ် လၢတၢ်မၤလိမၤဒိးကစၢ်ထူကလုၢ်ယွၤကထါသ့ၣ်တဖၣ်အပူၤ, ပမၤလံ, ဒီးခါဆူညါဒ်သိးသုကဂ့ၤထီၣ်ဒိၣ်ထီၣ်အါထီၣ်အဂီၢ်န့ၣ် ပကဘၣ်ဃုစ့ၢ်ကီးကျဲကပူၤန့ၣ်လီၤ. ခံဘီတဘီန့ၣ် ပကဘၣ်လီၤဂာ်ဒ်သိးဖိသၣ်, ပတၢ်ပာ်သူၣ်ပာ်သးသ့ၣ်တဖၣ်, တဘျီဘျီန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိဒီးပသူၣ်ဖျီသးဖျီ ပအ့ၣ်လိာ်ဆိးက့လိာ်ပသး, ပတဲဆါလိာ်ပသး သ့ဘၣ်ဆၣ်န့ၣ် ပတၢ်ဒ်သိးတၢ်သ့ၣ်တဖၣ်မ့ၢ်ဝံၤလီၤ ပကဘၣ်ဂုာ်ကျဲးစၢးပာ်ပသးဒ်သိးဖိဒံဖိသၣ်အါ, ဒီးအ့ၣ်လိာ်သးဒ်သိးလၢဘၣ်ဆၣ်ခဲမုၢ်ဆ့ၣ်န့ၣ် ဖီၣ်ဃုာ်လၢသးဆူဟဲလိာ်ကွဲ လိာ်ကွဲတကီၢ်ဒ်သိး, အဃိပတၢ်ပာ်သူၣ်ပာ်သး ကဘၣ်ဂုာ်ကျဲးစၢးပာ်ဒ်သိး ဖိသၣ်န့ၣ်လီၤ. မ့ၢ်ဒၣ် တၢ်ဂ့ၢ်ခံဘီလၢ တဟါညါအံၤ ယဟ့ၣ်ဂံၢ်ဘါစ့ၢ်ကီး မိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိတနံၤညါအံၤဒ်မ့ၢ်ဒၣ်ဖိသၣ်မုၢ်နံၤအသိး, ပကမ့ၢ်ပှၤသ့ၣ်တဖၣ်လၢ အဒုးဒိၣ်ထီၣ်ပဖိပလံၤသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢအဒုးဒိၣ်ထီၣ်ပတၢ်အိၣ်ဖှိၣ် ဖိဒံဖိသၣ်သူၣ်စၢ်သးဘီၣ်သ့ၣ်တဖၣ် လၢထူကလုၢ်ယွၤကထါအကျဲ မ့ၢ်စ့ၢ်ကီးအံၤတၢ်ဂ့ၢ်ခီနီၤလၢစံးပတ့ၢ်လီၤ. အၤမ့ၣ်, ယွၤဆိၣ်ဂ့ၤသုဘၣ်လၢတက့ၢ်.